ဒီပုၢ်ဝဲၢ်လၢဒိကနၣ်လုၢ်လၢ်ထူသနူတၢ်တဲပူမုၢ်သ့ၣ်တဖၣ်အဂီၢ်, ခဲအံၤန့ၣ် သုကနၢ်ဟူဘၣ်ဝဲဒၣ် တၢ်တဲပူဖိလၢအခိၣ်တီမ့ၢ်ဝဲဒၣ် ထိၣ်ဘုဃာ်န့ၣ်လီၤ. တၢ်စံးဝဲဒၣ်လၢပျၢၤတဘျီ လၢသဝီဖးဒိၣ်တဖျၢၣ်အပူၤ, ဖိၣ်ဃဲဖိလၢအမိၢ်တအိၣ်ပၢ်တအိၣ် အမိၢ်အပၢ်သံသဒၣ်အီၤလၢအအိၣ်ဝဲလၢ နီၣ်ဃိၣ်ဘံၣ် တၢ်ဘိၣ်ဘံဃာ်အီၤလၢဒါလၣ်အပူၤလံၤလံၤတဂၤ, လၢဘၣ်အိၣ်ဆိးသူအိၣ်ကဒုလၢပှၤအသိပူၤနံၤပူၤသီအိၣ်တဂၤန့ၣ်လီၤ. ဖိၣ်ဃဲဖိအံၤ တၢ်စံးဝဲဒၣ်လၢတၢ်တအိၣ်ထါန့ၢ်အဆ့, တၢ်တအိၣ်ဖီန့ၢ်အမံၤဘၣ်, ဒီးကဘၣ်ဟးထၢအီၤ မ့ၤဖှံးထံဖှံး ဖဲပှၤအီၣ်မ့ၤအဆၢကတီၢ် လၢဟံၣ်ဖီလာ်တဖျၢၣ်ဘၣ်တဖျၢၣ်န့ၣ်လီၤ. ဘၣ်ဆၣ်ဖိၣ်ဃဲဖိအံၤတသံဘၣ်. အဝဲဒိၣ်ထီၣ်ဝဲတနံၣ်တစဲး တနံၣ်တစဲးန့ၣ်လီၤ. ဖိၣ်ဃဲဖိအံၤ ဘၣ်တၢ်ထံၣ်ဆံကွၢ်တလီၤအီၤလၢ ပှၤအိၣ်ဒီးဟံၣ်ဒီးဃီသ့ၣ်တဖၣ်လၢဒူသဝီပူၤန့ၣ်လီၤ. ဘၣ်တနံၤန့ၣ် တၢ်ဆၢကတီၢ်ကမ့ၢ်ဖဲပှၤကူၣ်လီၤမုၢ်မၤလီၤဝဲၤအဆၢကတီၢ်အခါန့ၣ်, ဒူသဝီဒီတဖျၢၣ် ပှၤသဝီဖိတဖၣ် ဟးလူၤဆှၢဒူခံသ့ၣ်ခံ ထဲဟီၣ်ခိၣ်လၢအမုာ် ဒီးဘုဂ့ၤဟုဂ့ၤအလီၢ်သ့ၣ်တဖၣ်န့ၣ်လီၤ. ဒီးတၢ်စံးဝဲဒၣ် ဖဲန့ၣ်အဆၢကတီၢ် ပှၤသဝီဖိဒီးသဝီသူၣ်က့သးပှၢ်တဖၣ် နီၢ်ဟ့ၣ်ကူၣ်လိာ်အသးလၢ တနံၤညါန့ၣ် ဖိၣ်ဃဲလၢအနါသံဖှီၣ်သံတဂၤအံၤ တၢ်တဘၣ်ဟ့ၣ်ဖဲအီၤအခုလၢဟီၣ်ခိၣ်လိၤဘၣ်. မ့မ့ၢ်တခီ မၢအဖဲအီၤခုလၢလၢၢ်အလိၤန့ၣ်လီၤ. တုၤမ့ၢ်ဖိၣ်ဃဲဖိသ့ၣ်ညါဘၣ်တၢ်ကစီၣ်ဝဲအံၤဒီး, တဘျီဃီအသးပူၤပှဲၤဒီးတၢ်ကိၢ်တၢ်ဂီၤ တၢ်ဆိကမိၣ်ကီခဲသ့ၣ်တဖၣ်အါအါဂီၢ်ဂီၢ်န့ၣ်လီၤ. ဖဲန့ၣ်ဖိၣ်ဃဲဖိအသးသိၣ်ဘၣ်အီၤဒ်အံၤ, တၢ်အံၤပှၤဒီဟံၣ်ဒီဃီ မ့ၢ်တအဲၣ်အီၤဘၣ်ဆၣ် ပှၤတနီၤကအဲၣ်ဘၣ်အီၤကအိၣ်ဒံးကီတနီၤနီၤဧါသၢ. ဖဲန့ၣ်ဖိၣ်ဃဲဖိလူၤသံကွၢ်ဝဲလၢ သဝီအခိၣ်လၢအကဘၣ်ဖဲအီၤခုအဂ့ၢ်အကျိၤ, ဒီးပှၤစံးဘၣ်အီၤ, နဲနကဘၣ်ဖဲအီၤခုလၢလၢၢ်ခိၣ်န့ၣ်လီၤ. တၢ်အံၤဖိၣ်ဃဲအသးတမံဒံးဘၣ်, ဒီးမုၢ်ဆ့ၣ်ထီၣ်ဖိၣ်ဃဲဖိနုာ်လီၤသံကွၢ်ကဒီးလၢသဝီအခံတကပၤလၢ အတၢ်ဖဲခုဖဲသံးအဂ့ၢ်, ဒီးပှၤစံးဘၣ်အီၤလၢ နဲတဂၤနကဘၣ်ဖဲအီၤဒၣ်ခုလၢလၢၢ်အလိၤန့ၣ်လီၤ. တၢ်ဆၢကတီၢ်လဲၤပူၤကွံာ်တနံၤဘၣ်တနံၤ တသီဘၣ်တသီလံ. ပှၤသဝီဖိတဖၣ်ဖဲခု ဒီးဘူးကဝံၤအိၣ်တနီၤဃၣ်ဃၣ်လံန့ၣ်လီၤ. ဟီၣ်ခိၣ်ဖိလၢဖိၣ်ဃဲအဂီၢ်တအိၣ်လၢၤဘၣ်. ဖဲန့ၣ်အခါ ဖိၣ်ဃဲဖိအတၢ်ကူၣ်ဟဲထီၣ်လံ, ဒီးဖိၣ်ဃဲကျီလီၤဝၢ်ဆှၣ်လီၤဘျါ, ဒီးထ့ထီၣ်န့ၢ်ကုတဒုဝံၤဒီး, ဖိၣ်ဃဲဖိလဲၤဆှၣ်လၢၢ်လၢအပၢ်လဲၤထီၣ်အသးတစဲးတဖျၢၣ်, ဒီးခူၣ်ထီၣ်ဟီၣ်ခိၣ်, ဒီးဝံဆှၢထီၣ်ဝဲဆူလၢၢ်အဖီခိၣ်တနံၤဘၣ်တနံၤ, တနွံဘၣ်တနွံ, ဒီးတံာ်တာ်ဝဲလၢအနွံတဖၣ်အနွံန့ၣ်လီၤ. ဖိၣ်ဃဲဖိသ့ၣ်ညါဝဲလၢ ဟီၣ်ခိၣ်အံၤထဲန့ၣ်ဘၣ်လံသသးဒီး လူၤထၢကဒီးဝဲတၢ်တဃၣ်ဒီးသ့ၣ်လၣ်ဝၣ်ဒ့သ့ၣ်တဖၣ်, ဒီးဆှံနုာ်ဝဲဒၣ်ဆူလၢၢ်ဖီခိၣ်တနံၤဘၣ်တနံၤကဒီးန့ၣ်လီၤ. တၢ်စံးဝဲဒၣ် ထဲသိးဒီးဖိၣ်ဃဲဖိအတၢ်တူၢ်ဆါခီၣ်ဆါသး, ဒီးဟ့ၣ်လီၤအဂံၢ်အဘါဒီး တၢ်ဆၢကတီၢ်အဖီခိၣ်န့ၣ်, တၢ်မူခိၣ်ဖိကွၢ်လီၤအီၤဒီးသ့ၣ်ညါဝဲလၢ တၢ်အံၤပှၤဟီၣ်ခိၣ်ဖိအတၢ်ဆီၣ်တံၢ်မၤနၢၤလိာ်သးအံၤ တမ့ၢ်တၢ်လၢအဂ့ၤဒီးကြၢးဝဲဘၣ်ဝဲဘၣ်. ဖဲန့ၣ်အဝဲသ့ၣ်ပျဲလီၤဝဲခၢၣ်စးတဂၤလၢ ကဟဲလီၤကွၢ်သမံသမိးဒီး ဟ့ၣ်ကူၣ်မၤစၢၤဖိၣ်ဃဲဖိတဂၤအံၤန့ၣ်လီၤ. ဖဲခၢၣ်စးတဂၤအံၤဟဲလီၤအခါ လိၣ်ထီၣ်အသးလၢထိၣ်သါသူဖိတဘ့ၣ်, ဒီးဟဲလီၤထိၣ်ဘျးအသးလၢဂ့ၢ်ခးအဆူၣ်တဘိအလိၤတီတီ ဖဲဖိၣ်ဃဲလဲၤတၢ်အကျဲန့ၣ်လီၤ. ဖဲန့ၣ်အခါ ဘၣ်ဖဲဖိၣ်ဃဲဖိကလဲၤတွံၢ်န့ၢ်သ့ၣ်လၣ်ဝၣ်ဘျ့အခါဒီး နၢ်ဟူဝဲတၢ်ကလုၢ်ဟဲသီၣ်တခါ စံးဝဲဒ်အံၤ, လံၤခွါဧၢ, ဟဲမၤထူၣ်ဖျဲးယၤတဘီ. ဖိၣ်ဃဲဖိနၢ်ဟူတၢ်ကလုၢ်သီၣ်ဘၣ်ဆၣ် တၢ်သီၣ်အထံဖဲလဲၣ် အစိဖဲလဲၣ် ကွၢ်ဃုဝဲတၢ်ဝါဝါ, ဒီးတထံၣ်တၢ်လီၤဆီနီတမံၤဘၣ်. ဖဲအခါထီၣ်ကဒီးအခီၣ်အသီတခါန့ၣ် တၢ်ကလုၢ်သီၣ်ထီၣ်ကဒီးစံးဝဲ, လံၤခွါဧၢ, ဟဲမၤထူၣ်ဖျဲးထီၣ်ယၤတဘီ. ဖဲန့ၣ်ဖိၣ်ဃဲကွၢ်ထံကွၢ်ဆးတၢ်လီၤတံၢ်လီၤဆဲးဒီး ထံၣ်ဘၣ်ဝဲဒၣ်လၢအဖီခိၣ် ထိၣ်သူသူတဘ့ၣ် စဲဘူးထီဃာ်လၢဂ့ၢ်ခးအဆူၣ်အလိၤန့ၣ်လီၤ. ဖိၣ်ဃဲဖိလဲၤကယီကယီ အိၣ်ပှဲၤဒီးတၢ်ယူးယီၣ်ပာ်ကဲတၢ် ဒီးဘျံးလီၤဝဲထိၣ်တဘ့ၣ်အံၤ ကယီကယီတုၤအနံၣ် 10 န့ၣ်လီၤ. တုၤမ့ၢ်ထိၣ်ဖိသူတဘ့ၣ်အံၤထူၣ်ဖျဲးထီၣ်တဘျီဃီ ကဲထီၣ်ဝဲဖံသးပှၢ်တဂၤ ဒီးစံးဘၣ်ဝဲဖိၣ်ဃဲဖိတဂၤန့ၣ်ဒ်အံၤ, လံၤခွါဧၢ, ဖံတဲလဲၤဆူနခုပူၤစ့ၢ်ကီး, ဖံဖံကလဲၤဒီးနၤ. ဖိၣ်ဃဲဖိလၢတၢ်သူၣ်ကနီၣ်သးကနီၣ် ဒီးတၢ်မဲာ်ဆှးဖးဒိၣ်အပူၤစံးဝဲဒၣ်, ဖံဧၢ, ယကူတအိၣ်သိတအိၣ်, ယအိၣ်ဘ့ၣ်ဆ့အိၣ်လ့က့တကးဘၣ်, ယခုလီၢ်သံၣ်လီၢ်စ့ၢ်ကီးတအိၣ်ဘၣ်, တလိၣ်ဖံလဲၤဒီးယၤဘၣ်. ဖံစံးဘၣ်အီၤ, အတွါတအိၣ်ဘၣ်, လဲၤတခီ, ဖံဖံကလဲၤဒီးနၤခဲအံၤလီၤ. တၢ်စံးဝဲလၢဂ့ၢ်လိာ်ဝဲအသးဒီး ဖံလံၤဒီခံဂၤအံၤတစိၢ်ဖိ, ဒီးဖိၣ်ဃဲဖိလဲၤဆူအခုလၢၢ်လိၤ, ဒီးဖံပိာ်ထီၣ်အလံၤခွါအခံတုၤအတုၤလၢဖိၣ်ဃဲဖိအတၢ်မၤအလီၢ်န့ၣ်လီၤ. ဒ်န့ၣ်အသိးတၢ်စံးဝဲ ဖံတဂၤအံၤ မ့ၢ်တၢ်သူတၢ်ပိၢ်အဖိအဃိ, ဖဲဖိၣ်ဃဲဖိတဂၤအံၤ မၤတၢ်တကတီၢ်ဒီးတကတီၢ်န့ၣ် ဟံးစုနဲၣ်ကျဲဝဲ ဒ်တၢ်မၤမုာ်မၤဝဲအက့ၢ်အဂီၤအသိး တဆီဘၣ်တဆီန့ၣ်လီၤ. တၢ်ဆၢကတီၢ်ဘၣ်လံလၢတၢ်ပဲာ်မဲာ်ကဝၤအဆၢကတီၢ်လံ. ဖံဖံစံး, လံၤခွါဖိဧၢ, ပှၤသိပဲာ်မဲာ်တိၤလံ, ပဲာ်နဝဲနမဲာ်တိၤတခီ. လံၤခွါနုာ်လီၤပဲာ်မဲာ်တိၤ, ဒီးဖံဝၤနုာ်ထွဲတဘျီဃီ, တတံာ်တာ်တစိၢ်ဖိဘၣ်, မဲာ်တိၤဝံၤဝဲကဆီဒီလီၤ. တၢ်ဒွဲၣ်ခုအကတီၢ်ဘၣ်လံ. ဖံဖံစံးကဒီးလၢကဒွဲၣ်ခု, ဒီးဒွဲၣ်သကိးကဒီးခုဒီးဖံလံၤခံဂၤန့ၣ်လီၤ. ဒိးတၢ်စံးဝဲဒၣ် ဖိၣ်ဃဲဖိအခုလၢၢ်လိၤဝဲအံၤ အူသူတုၤဒၣ်လဲာ် သ့ၣ်ကူၣ်ခံလၢနကကွံာ်ဆိဝၣ်ဃးအဂီၢ်တအိၣ်ဘၣ်. ကဆှီဒိၣ်မးန့ၣ်လီၤ. တၢ်စံးဝဲဒၣ်လၢဖဲန့ၣ်တဘျီ ဖံစံးဘၣ်အလံၤခွါဒ်အံၤ, လံၤခွါဖိဧၢ, ခဲအံၤဖံဖံကက့ၤလီၤ. ဖံဖံကက့ၤဃုန့ၢ်နၤတၢ်ချံတၢ်သၣ်, ဖံဖံကက့ၤတသီခံသီ ဖံဖံကဟဲက့ၤအိၣ်က့ၤကဒီးနၤလီၤ. ဖဲန့ၣ်အခါ ဖိၣ်ဃဲဖိထံၣ်ဘၣ်ကဒီးထိၣ်သူဖိတဘ့ၣ်, ဒီးယူာ်ထီၣ်က့ၤဆူမူခိၣ်တကွ့ကွ့ ဒီးဖိၣ်ဃဲဖိကွၢ်ထွဲအခံတုၤဖိၣ်ဃဲဖိကွၢ်တဖျါလၢၤဘၣ်တစုန့ၣ်လီၤ. ဖံဖံက့ၤကွၢ်ဃုန့ၢ်တၢ်ချံတၢ်သၣ် တံာ်တာ်ခံသီသၢသီဝံၤ ဖံဖံဟဲက့ၤတုၤကဒီးဆူအလံၤခွါအအိၣ်န့ၣ်လီၤ. တၢ်ချံလၢဖံဖံဟဲစိာ်န့ၢ်ဖိၣ်ဃဲဖိန့ၣ် မ့ၢ်ဝဲ ဖီဂီၤချံ, ဖီဘီချံ, တအ့တကျၢၤအချံ, ဃုပိာ်ဟီၣ်ဂီၤချံ, လုၢ်ချံ, ဒံချံ, ကယဲၢ်မ့ၢ်တၢ်ချံလၢအဘၣ်ဃးဒီးခူပူၤန့ၣ် အဖံဟဲစိာ်န့ၢ်အီၤကိးကလုာ်ဒဲးတခါတစဲးန့ၣ်လီၤ. ဖံစံးဘၣ်အလံၤခွါဒ်အံၤ, လံၤခွါဧၢ, တၢ်ချံတၢ်သၣ်သ့ၣ်တဖၣ်အံၤ ဖံဟဲစိာ်လၢနဂီၢ်လီၤ. သူၣ်လီၤဖျါလီၤဖှံလီၤဘှၢလီၤ ဖံကမၤစၢၤနၤ. ဖံဖံဒ်အမ့ၢ်တၢ်သူတၢ်ပိၢ်အဖိတဂၤအသိး တၢ်သူၣ်တၢ်ဖျါခဲလၢာ်ဂ့ၤဝဲဒၣ်ကစီဒီ ဃုာ်ဒီးဘုဖိဟုဖိခဲလၢာ်န့ၣ်လီၤ. တၢ်ဆၢကတီၢ်လဲၤပူၤကွံာ်, တၢ်ကျီနီၣ်အခါမ့ၢ်ဂ့ၤ, တၢ်ပှီၢ်နီၣ်အခါမ့ၢ်ဂ့ၤ, လဲၤပူၤကွံာ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. တၢ်ဆၢကတီၢ်တုၤဃီၤဖဲဘုခါဟုခါအဆၢကတီၢ်န့ၣ်, ဖိၣ်ဃဲဖိအဘု မ့မ့ၢ်လၢၢ်ခိၣ်ဘၣ်ဆၣ်, ဘုသ့ၣ်တဖၣ်တဘၣ်ဃးဒီးပှၤလၢအဖဲဟီၣ်ခိၣ်လိၤသ့ၣ်တဖၣ်ဘၣ်. တၢ်စံးဝဲဒၣ် ဘုအပျိၢ်တဘိတဘိထဲသိးဒီးထွံၣ်မဲာ်လၢအဒိၣ်ကတၢၢ်တဘိ ဘၣ်လိာ်ခုဒီတလီၤညါန့ၣ်လီၤ. ဖဲတၢ်ကျီလီၤဖီဖုအဆၢကတီၢ်န့ၣ်, ဖံဖံစံးဘၣ်အလံၤခွါဖိဒ်အံၤ, လံၤခွါဧၢ, နမ့ၢ်ကျီနဖီဖုဒီးပျၢ်အီၤလၢနစုနွံပျၢ်, ဒီးတၢ်ထ့န့ၣ်ကျီစ့ၢ်ကီးအီၤနွံပျၢ်တက့ၢ်. လံၤခွါမၤထွဲဒ်ဖံဖံမၤလိာ်အီၤအသိးန့ၣ်လီၤ. တၢ်ဆၢကတီၢ်တုၤဃီၤဝဲလၢနံၣ်ဘၣ်ခုတုၤဒီးတၢ်ပာ်ဖှိၣ်ပာ်တံၤက့ၤဘုချံဟုသၣ်န့ၣ်လီၤ. ပှၤအဂုၤအဂၤဘုန့ၢ်အသိး, ဖိၣ်ဃဲဖိအဘုန့ၣ်ထဲသိးပှၤခုလဲၢ်ခုထီသ့ၣ်တဖၣ်အသိးန့ၣ်လီၤ. တအါနံၤအါသီဘၣ်အပူၤန့ၣ်, ဖံဖံစံးဘၣ်အလံၤခွါ, လံၤခွါဖိဧၢ, လဲၤဆူနသံၣ်ပူၤတခီ, လဲၤဂုာ်က့ၤနလူၢ်ဖိဒံဖိ, ခူၣ်ထီၣ်က့ၤနခုၣ်နနွဲၣ် ဒီးပာ်ဖှိၣ်ပာ်တံၤက့ၤဘၣ်အီၤဝဲဒၣ်လံ. လံၤခွါဖိမၤထွဲဝဲဒ်ဖံမၤလိာ်ထွဲအီၤအသိးန့ၣ်လီၤ. တၢ်စံးဝဲဒၣ်လၢဖိၣ်ဃဲဖိအဒံသၣ် အဒ်သးဖးဒိၣ် အလူၤသးအလူၤသးဖးဒိၣ် အနွဲၣ်တံၢ်အနွဲၣ်တံၢ်ဖးထီ တၢ်ခဲလၢာ်အိၣ်ဂုာ်အိၣ်ဂီၤ ပှဲၤသူၣ်ပှဲၤဒဲမးန့ၣ်လီၤ. မၤကဒီတနံၤ ဖံစံးဘၣ်ကဒီးအလံၤခွါဒ်အံၤ, ဖံလံၤဖိဧၢ, လဲၤဃုအီၣ်ဆှါအီၣ်ကိးတၢ်ဆူထံနုာ်ထံကျိပူၤမး, လဲၤမၤန့ၢ်ညၣ်လၢပကဖီအီၣ်ဒီး ခုၣ်ဒီးနွဲၣ်အဂီၢ်တဘီ. လံၤခွါမၤဒ်သိးအဖံစံးဘၣ်အီၤအသိးန့ၣ်လီၤ. ခီဖျိဖံဆိၣ်ဂ့ၤဘၣ်အီၤအဃိ မၤန့ၢ်ညၣ်ဖးဒိၣ်ဖးသွါ ဖဲအလဲၤမၤညၣ်အဆၢကတီၢ်န့ၣ်လီၤ. တုၤမ့ၢ်အဟဲက့ၤတုၤတဘျီ ပာ်လီၤန့ၢ်အဖံအညၣ်ဖးဒိၣ်ဖးသွါတဖၣ် အိၣ်ဂုာ်အိၣ်ဂီၤ အဖံသူၣ်ခုသးခု သကိးဒီးဖံလံၤခံဂၤလၢာ်န့ၣ်လီၤ. ဖံစံးဘၣ်အီၤ, တၢ်အံၤ ခဲဂီၤပကလဲၤဖီအီၣ်လၢသံၣ်ပူၤလီၤ. တုၤမုၢ်ဆ့ၣ်ထီၣ်တစုန့ၣ် ပှၤဒီဖံလံၤခံဂၤ ကတဲာ်ကတီၤထီၣ်အံသၣ်မိၢ်ဂံၢ် ဒ့ၣ်အုၣ်ညၣ်ခၣ် ဒ့ၣ်ဃ့ညၣ်ဃ့လၢလၢလီၢ်လီၢ်ဝံၤ လဲၤသကိးဒီဖံလံၤခံဂၤဆူသံၣ်ပူၤန့ၣ်လီၤ. တုၤအလဲၤတုၤသံၣ်ပူၤတဘျီန့ၣ် အဖံစံးဘၣ်အီၤ, ဖံလံၤဖိဧၢ, လဲၤခူၣ်ထီၣ်က့ၤကဒီးနနွဲၣ်လၢနတခူၣ်ဒံးဘၣ်တမုာ် ဃုာ်ဒီးတအ့ခိၣ်တကျၢခိၣ်တဖၣ်ဝံၤ ဟဲက့ၤစိာ်ဃုာ်ဒီးဖီဂီၢ်ဖီဘီတဖၣ်န့ၣ်တက့ၢ်. လံၤခွါမၤဖျဲးမၤချ့ထီၣ်အသး, ဒီးမၤဝဲတပူၤစဲးစဲးခံပူၤစဲးစဲး ဒီးဟဲက့ၤစိာ်ဝဲ ဒ်အဖံမၢလီၤအီၤအသိးတဖၣ်ခဲလၢာ်, ဒီးတ့ၢ်ထီၣ်ဖီထီၣ်ဝဲအါအါဂီၢ်ဂီၢ်, ဖၢနုာ်လီၤဒီးဒ့ၣ်ဃ့ညၣ်ဃ့, ဒီးထိၣ်ညၣ်ဆီညၣ်အါအါ, ဒီးတုၤတၢ်သူသံၣ်ဘီၣ်မံတဘျီန့ၣ်, စိာ်လီၤဝဲဒီးခွဲလီၤဝဲ မ့ၢ်ကသူ ဆှီလီၤဒ်သၣ်ဒိၣ်ဒိၣ်သွါသွါ, ဒီးအီၣ်သကိးဝဲဒီဖံလံၤခံဂၤ လၢတၢ်သူၣ်ဖှံသးညီအပူၤန့ၣ်လီၤ. လၢတၢ်အီၣ်သကိးဒီဖံလံၤခံဂၤတဘျီအံၤ, ကိးဝဲလၢတၢ်အီၣ်ဝံၣ်မ့ၤလၢကီၢ်လၤကျိာ် picnic န့ၣ်လီၤ. တုၤမ့ၢ်အအီၣ်တၢ်အီတၢ်ဝံၤတဘျီန့ၣ် ကဘၣ်က့ၤဆူအဟံၣ်လီၤ. တချုးဖဲအက့ၤဒံးဘၣ်အဆၢကတီၢ်န့ၣ် အဖံစံးဘၣ်အီၤ, လံၤခွါဖိဧၢ, ဒံးထီၣ်ဖီဂီၢ်ဖီဘီဆူနၢ်ကုခိၣ်အါအါ, ဒီးအဝဲဒံးထီၣ်ဝဲ, ဒီးအဖံစ့ၢ်ကီးဒံးထီၣ်စ့ၢ်ကီးဝဲအါအါလၢအနၢ်ကုခိၣ်, ဒီးက့ၤက့ၤဆူအဟံၣ်လၢတၢ်သူၣ်ဖှံသးညီအပူၤဒီဖံလံၤခံဂၤန့ၣ်လီၤ. က့ၤတုၤဟံၣ်တဘျီအဖံစံးဘၣ်အီၤ, ဖံလံၤဖိဧၢ, ခဲအံၤတၢ်မၤဝံၤဝဲဒၣ်လံ. တၢ်လၢဖံကဘၣ်မၤစၢၤနၤ လီၤတိၢ်လီၤဆီတအိၣ်လၢၤဘၣ်အဃိ, ဖံကက့ၤသဒၣ်နၤလီၤ. ဒီးအဖံမၤလိာ်အီၤ, နမ့ၢ်အိၣ်တ့ၢ်လၢလီၢ်ခံန့ၣ်, တၢ်မၤလၢဖံမၤစၢၤနၤဒ်နထံၣ်နမၤထွဲခဲလၢာ်အသိးန့ၣ်, မၤအီၤဒ်န့ၣ်, ဒီးတနံၣ်တဘျီယၢၤထီၣ်ဘၣ်ဖံဖံ, ဒီးနမၤတၢ်ဒိၣ်နအီၣ်ဘၣ်ဒိၣ်, နမၤတၢ်ဆံးနအီၣ်ဘၣ်ဒိၣ်လီၤ. တကတီၢ်ဃီ, ဖံဖံလိၣ်ထီၣ်ကဒီးအသးလၢထိၣ်ဖိသူတဘ့ၣ်, ဒီးယူာ်ထီၣ်ကဒါက့ၤဆူမူဖးဖီတဆီဘၣ်တဆီ, တုၤအခံကဒၢတစုန့ၣ်လီၤ. ခီဖျိထိၣ်ဘုဃာ်ဖိတဘ့ၣ်တယုၢ်အံၤ လူၤသီခိၣ်ပှၤထူလံၤဖိတဖၣ် စိကါပာ်ပနီၣ်ဝဲဒၣ်ကိးဂၤဒဲး, ဒီးမၤထွဲဝဲတၢ်ရဲၣ်တၢ်ကျဲၤဒ် ဖိၣ်ဃဲဖိအဖံမၤလိာ်တ့ၢ်အီၤအသိးသ့ၣ်တဖၣ်န့ၣ်လီၤ. တၢ်ရဲၣ်တၢ်ကျဲၤဒ်အသိးသ့ၣ်တဖၣ်န့ၣ်, ပှၤလူၤသီဖိသ့ၣ်တဖၣ်ကိးဝဲလၢ တၢ်ကိးအီၣ်ထိၣ်, ဒီးမၤဝဲတနံၣ်တဘျီကိးနံၤဒဲး ဖဲခူတူၢ်အဆၢကတီၢ်န့ၣ်လီၤ. ပှၤတနီၤနီၤကိးကဒီးဝဲသၢထိၣ်စ့ၢ်ကီးန့ၣ်လီၤ. ဖဲအသၢထိၣ်ဝံၤအဆၢကတီၢ်န့ၣ်, မၤလိာ်ထွဲဝဲအခံဒ်အံၤ, ထိၣ်ဘုဃာ်ဘံယီၤဧၢ, သ့ၣ်ခိၣ်စၢၣ်မ့ၢ်သူနဟဲလီၤအိၣ်ကဒီးယၤ, ဖဲအဆၢက့ၤထိၣ်တနံၤန့ၣ်, ပှၤလၢအကဲထီၣ်အခိၣ်တဂၤန့ၣ်, ဒီးတနံၤညါပာ်တ့ၢ်ကွံာ်တၢ်ဖံးတၢ်မၤခဲလၢာ်, ဒီးကိးဝဲလၢသးအိၣ်ဘှံးထိၣ်ဃီၣ်န့ၣ်လီၤ. မုၢ်နံၤတနံၤအံၤ အဝဲတလဲၤဟးစ့ၢ်ကီးလၢသံၣ်ခိၣ်လီၢ်ပူၤဘၣ်. တၢ်စံးဝဲဒၣ်လၢတၢ်တဘၣ်လဲၤဆူလီၢ်ခိၣ်ဆၢအကျါဘၣ်န့ၣ်လီၤ. လူၤသီအပှၢ်သးပှၢ်စံးဝဲ, နအိၣ်ဘှံးထိၣ်ခီၣ် နမ့ၢ်လဲၤဆူသံၣ်ပူၤဂ့ၤလီၢ်ခိၣ်ဆၢကျါဂ့ၤ, ထိၣ်ဘုဃာ်က့ၤတတုၤဘၣ်. အဂ့ၢ်ဒ်အံၤ, ထိၣ်ဘုဃာ်အသးဘၣ်ခိၣ်အိၣ်ဒံးဝဲလၢ ပှၤဟီၣ်ခိၣ်ဖိအတၢ်လိၣ်ဘၣ်အိၣ်ဒံးဘၣ်ဖုးဧါ. လၢတၢ်န့ၣ်အဃိ, ဒ်သိးအဝဲကက့ၤဝဲပှဲၤဒီးတၢ်သူၣ်မံသးမုာ်အဂီၢ်, တၢ်မၤထွဲအီၤဒ်ပှၤမှံၤပှၤပှၢ်မၤလိာ်ဝဲအသိးန့ၣ်လီၤ. ဒီးဒိပာ်ဝဲလၢထါဒ်အံၤ, ထိၣ်ဘုဃာ်ယမၤလိာ်နၤ, သ့ၣ်ခိၣ်သူဟဲလီၤအိၣ်ယၤ, ထိၣ်ဘုဃာ်ယမၤလိာ်လီၤ, သ့ၣ်ခိၣ်သူဟဲလီၤအိၣ်ကၠီ, ထိၣ်ဘုဃာ်လၢဂ့ၢ်ခးခံ, ဟဲစိာ်ဘုဖီအပျၢ်ဆံ, ထိၣ်ဘုဃာ်လၢဂ့ၢ်ခးလိၤ, ဟဲစိာ်ဘုဖီတုၤမွါဘိ, ထိၣ်ဘုဃာ်ဟဲလီၤဟဲလီၤ, ဟဲလီၤဒီဃဲဒီပစီ, ထိၣ်ဘုဃာ်ဖိဂီၤတဘိ, က့ၤထီၣ်လၢဘုပျၢ်အလိၤ. အဝဲအံၤန့ၣ်မ့ၢ်ဝဲဒၣ်တၢ်စံၣ်ဃဲၤ, ဒီးဘါထွဲဝဲဒၣ်ဒီးပှၤကညီဖိအတၢ်ဖဲခုး, မၤအီၣ်ခုး, မၤအီၣ်သံး, ဒီးတၢ်လုၢ်တၢ်လၢ်သ့ၣ်တဖၣ်န့ၣ်လီၤ. ဒီပုၢ်ဝဲၢ် သုဒိကနၣ်ဝဲဒၣ်တၢ်တဲပူဝဲအံၤမ့ၢ်မုာ်န့ၣ်, သုကshareဝဲဒၣ်ဒီးသုသမူသကိးဖိသ့ၣ်တဖၣ်, ဒီးသုကဆိးခီဆိးနီၤစ့ၢ်ကီးဝဲဒၣ်လၢသုဖိစိၤလံၤစိၤန့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်တဲဝဲအံၤ, သုကsubscribeစ့ၢ်ကီးဝဲဒၣ်လၢ YouTube channel ဒီးfollowဝဲဒၣ် Facebook page န့ၣ်တက့ၢ်.